သံကွၢ်, ဖဲထံလုၢ်ဘၢတၢ်န့ၣ် မ့ၢ်မတၤဘှီထီၣ်ကဘီလဲၣ်. စီၤမိၤၡ့, စီၤအၤဘြၤဟၣ်, စီၤနိအၤ, စီၤဒၤဝံး. တၢ်စံးဆၢမ့ၢ်ဝဲစီၤနိအၤ. တၢ်သံကွၢ်, ညါဖးဒိၣ်တဘ့ၣ်ယူၢ်လီၤကွံာ်မတၤလဲၣ်. စီၤယိၤနါ, စီၤပီလူး, စီၤပ့းတရူး, စီၤအ့လံယၤ. တၢ်စံးဆၢမ့ၢ်ဝဲစီၤယိၤနါ. တၢ်သံကွၢ်, လံာ်အဆိကတၢၢ်တဘ့ၣ်လၢလံာ်စီဆှံအပူၤမ့ၢ်မတၤလဲၣ်. တံၤမိၤၡ့, တၢမိၤၡ့, စံးထီၣ်ပတြၢၤ, မးသဲ. တၢ်စံးဆၢ, တၢမိၤၡ့. တၢ်သံကွၢ်, ကစၢ်ယ့ၣ်ၡူးအိၣ်ဒီးအပှၤတၢ်မၢဖိပှဲၤဂၤလဲၣ်. 11 ဂၤ, 12 ဂၤ, နွံဂၤ, 14 ဂၤ. တၢ်စံးဆၢ, 12 ဂၤ. တၢ်သံကွၢ်, ဝ့ၢ်မတၤတဖျၢၣ်လီၤပှီၢ်ဖဲပှၤအံၣ်စရ့လးဖိတရံးဝံၤအလီၢ်ခံလဲၣ်. ဘၤဘူၤလိၣ်, ယရံၤဃိၤ, နံၤနဝ့, ၡမၤရံ. တၢ်စံးဆၢ, ယရံၤဃိၤ. တၢ်သံကွၢ်, မ့ၢ်မတၤတဂၤလၢအဂံၢ်ဘါဆူၣ်အိၣ်ဒီးအခိၣ်သူဖးထီလၢလံာ်စီဆှံအပူၤလဲၣ်. စီၤၡံၣ်ၡိၣ်, စီၤဒၤဝံး, စီၤၡလိၤမိၣ်, စီၤကၤလယၤ. တၢ်စံးဆၢ, စီၤၡံၣ်ၡိၣ်. တၢ်သံကွၢ်, မ့ၢ်မတၤဟ့ၣ်လီၤကွံာ်ကစၢ်ယ့ၣ်ၡူးလၢစ့ 30 လၢလံာ်စီဆှံအပူၤလဲၣ်. စီၤယူဒၤအံၣ်စကၤရံၤအိၣ်, စီၤပ့းတရူး, စီၤယိၤဟၣ်, စီၤသိမါ. တၢ်စံးဆၢ, စီၤယူဒၤအံၣ်စကၤရံၤအိၣ်. တၢ်သံကွၢ်, အပျဲၢ်အဘီၣ်မတၤလၢအမ့ၢ်ပှၤဃ့သွဲတဖျၢၣ်အဖိကစၢ်ခရံာ်အခံန့ၣ်လဲၣ်. စီၤပီလူး, စီၤလူကၤ, စီၤမးသဲ, စီၤအၤဒြ့. တၢ်စံးဆၢ, စီၤမးသဲ. တၢ်သံကွၢ်, ပှၤလုၢ်တၢ်အဒိၣ်လၢစံၣ်ညီၣ်သံယ့ၣ်ၡူးအမံၤမ့ၢ်ဒ်လဲၣ်. စီၤဟ့ရိာ်, စီၤကၤယၤဖး, စီၤပီတံပံလး, စီၤနံၤကဒ့မုၣ်. တၢ်စံးဆၢ, စီၤကၤယၤဖး. တၢ်သံကွၢ်, ပှၤအဆိကတၢၢ်တဂၤလၢတၢ်ကွဲးနီၣ်လၢလံာ်စီဆှံအပူၤ ဖဲကဘှီထီၣ်ယွၤအတၢ်လုၢ်အီၣ်န့ၣ် မ့ၢ်မတၤလဲၣ်. တၢ်သံကွၢ်, လၢလံာ်စီဆှံအပူၤ လံာ်မတၤတဘ့ၣ်လၢပထံၣ်န့ၢ်တၢ်ကတိၤ တၢ်ကလီကလီအတၢ်ကလီကလီန့ၣ်လဲၣ်. တၢ်သံကွၢ်, ကစၢ်ခရံာ်ဒုးတၢ်အီၣ်လၢပှၢ်မုၢ်ကနၢအပူၤပှဲၤသီလဲၣ်. တၢ်သံကွၢ်, လၢလံာ်စီဆှံအပူၤပထံၣ်န့ၢ် တၢ်အဃံဃ့ထီအတြီလၢလံာ်မတၤအပူၤလဲၣ်. တၢ်သံကွၢ်, ဝံမတၤတဂၤဟဲဟ့ၣ်ပလီၢ်စီၤဒၤဝံးလၢအတၢ်ဒဲးဘးဒီးနီၢ်ဘးသရှ့ဘၤလဲၣ်. တၢ်သံကွၢ်, စီၤပၤလၢအမၢပှၤဒၢနုာ်လီၤစီၤဒၤနံးယ့လးလၢခ့ယုၢ်ကပူၤန့ၣ် အမံၤဒ်လဲၣ်. တၢ်သံကွၢ်, ဒ်လံာ်ယိၤဟၣ်ပာ်ဖျါအသိး အပျဲၢ်အဘီၣ်မတၤလၢအသးဒ့ဒီလၢယ့ၣ်ၡူးအတၢ်ဂဲၤထၢၣ်သမူထီၣ်တုၤလၢအထံၣ်အီၤတစုလဲၣ်. တၢ်သံကွၢ်, မံၤအ့မၤနူၤအ့လးအခီပညီဒ်လဲၣ်. တၢ်သံကွၢ်, ဖဲထံလုၢ်ဘၢတၢ်လၢစီၤနိအၤအဆၢကတီၢ်န့ၣ် တၢ်စူၤပှဲၤနံၤပှဲၤနၤလဲၣ်. တၢ်သံကွၢ်, လၢလံာ်စီဆှံအပူၤ ပှၤလၢအမၤသံတၢ်အဆိကတၢၢ်န့ၣ် မ့ၢ်မတၤလဲၣ်. တၢ်သံကွၢ်, ကစၢ်ယွၤဟ့ၣ်လီၤတၢ်စံၣ်ညီၣ်ပှဲၤမံၤလၢအဲၤကူပတူးလဲၣ်. တၢ်သံကွၢ်, စီၤမိၤၡ့ဒိးန့ၢ်တၢ်မၤလိာ်အဘီ 10 ဖဲကစၢၢ်တဖျၢၣ်အမံၤဒ်လဲၣ်. တၢ်သံကွၢ်, ကစၢ်ယွၤလုၢ်အီၣ်ပှၤအံၣ်စရ့လးဖိဖဲပှၢ်မုၢ်ကနၢလၢတၢ်အီၣ်မနုၤလဲၣ်. တၢ်သံကွၢ်, ပှၤပလ့ၡသးဖးဒိၣ်ဖးထီလၢစီၤဒၤဝံးမၤနၢၤအီၤတဂၤအမံၤဒ်လဲၣ်. တၢ်သံကွၢ်, လၢလံာ်စီဆှံအသီတတြူာ်ပူၤ လံာ်အိၣ်ဝဲဘ့ၣ်လဲၣ်. တၢ်သံကွၢ်, မတၤတဂၤလၢအဖးန့ၢ်ဖၤရိၤအတၢ်မံမီၢ်လၢတၢ်အီၣ်ကူၣ်အီပှဲၤ 7 နံၣ်, ဒီးတၢ်သၣ်ဝံၤလီၤဒိ 7 နံၣ်လဲၣ်. တၢ်သံကွၢ်, တချုးလၢစီၤပၤအိၣ်အိၣ်န့ၣ် စီၤပ့းတရူးသမၢယ့ၣ်ၡူးပှဲၤဘျီလဲၣ်. တၢ်သံကွၢ်, ဖဲကစၢ်ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤဝံၤ ပှၤလၢအထံၣ်အီၤအဆိကတၢၢ်မ့ၢ်မတၤလဲၣ်. တၢ်သံကွၢ်, ထိၣ်အဆိကတၢၢ်တဘ့ၣ်လၢစီၤနိအၤပျၢ်လီၤအီၤလၢကဘီပူၤမ့ၢ်ထိၣ်မနုၤလဲၣ်. တၢ်သံကွၢ်, သ့ၣ်လၢစီၤစၤဃဲထီၣ်ဝဲ ဒ်သိးကထံၣ်ဘၣ်ယ့ၣ်ၡူးန့ၣ် မ့ၢ်သ့ၣ်မနုၤလဲၣ်. တၢ်သံကွၢ်, ဖဲယ့ၣ်ၡူးသံန့ၣ် တၢ်လုၢ်ဟံၣ်အယာ်ဘျးသဒၢကဲထီၣ်သးဒ်လဲၣ်. တၢ်သံကွၢ်, ပှၤကွဲးလံာ်လီၣ်ဖျါမ့ၢ်မတၤလဲၣ်. တၢ်သံကွၢ်, အပျဲၢ်အဘီၣ်မတၤလၢအဟးလၢထံဖီခိၣ်ဆူယ့ၣ်ၡူးအအိၣ် တချုးအသးဒ့ဒီန့ၣ်လဲၣ်. တၢ်သံကွၢ်, လံာ်စီဆှံအပူၤ လံာ်လၢအတဲဘၣ်ဃးစီၤပံလးဒီးကသ့ၣ်ယီၤလၢကတိၤတၢ်အဂ့ၢ်န့ၣ် မ့ၢ်လံာ်မတၤလဲၣ်. တၢ်သံကွၢ်, စီၤပီလူးတဲလၢအဘၣ်တၢ်တီၢ်အီၤလၢနီၣ်တီအိၣ်ပှဲၤဘျီလဲၣ်. တၢ်သံကွၢ်, ပှၤတဂၤလၢအစိာ်ဆှၢယ့ၣ်ၡူးထူၣ်စုညါအမံၤမ့ၢ်မတၤလဲၣ်. တၢ်သံကွၢ်, လံာ်လီၣ်ဖျါအပူၤ ပှၤသူၣ်က့သးပှၢ်လၢအိၣ်ဝးတရံးယွၤအလီၢ်ပစိာ်အိၣ်ပှဲၤဂၤလဲၣ်. တၢ်သံကွၢ်, ကစၢ်ယ့ၣ်ၡူးအိၣ်ဖျဲၣ်ထီၣ်လၢဝ့ၢ်မတၤအပူၤလဲၣ်.